Hello, နံၤလၢအဂ့ၤ, ဂီၤလၢအဂ့ၤ, နၤလၢအဂ့ၤ, ကိးဂၤဒဲး, ယပှၤကလုာ်လၢအလၢပှဲၤဒီးတၢ်ဂံၢ်တၢ်ဘါ, ပှၤကလုာ်လၢလုၢ်ဒိၣ်ပှ့ၤဒိၣ်ခိၣ်နၢ်, သရၣ်သမါကိးဂၤဒဲး, မ်ကစၢ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်. တဝီအံၤ အဲၣ်ဒိးပာ်ဖျါလီၤတၢ်ကစီၣ်တၢ်အိၣ်သး ဖဲဒၣ်ပဝဲပဟီၣ်ကဝီၤပူၤအံၤ တစ့တက့ၢ်လီၤ. အခဲအံၤန့ၣ် ဘၣ်ဃးဒီး ကးတဖဲဒိၣ်ဝဲၢ် ဒီးတုၤလၢကီၢ်ရ့ၣ် မဲာ်သမံၤခံ ဘၣ်ဃးဒီးမီထိၣ် မီတီၢ်ကါမး မီတီၢ်ကါ ပှၤလဲၤတၢ်ဖိ ဘၣ်ဃးဒီး ပှၤဟဲကူၣ်လဲၤမၤကၤဆူကၠီၣ်တဲၣ်ကီၢ်ပူၤဒ်အမ့ၢ်ခယံသဲၣ် အဃိန့ၣ် အခဲအံၤန့ၣ် လ့ၤတက့ၢ် ပတပျဲလၢၤဘၣ်. အဃိန့ၣ် ပကပတုာ်ဝဲဒၣ် ဖဲဒၣ် 15 သီအတီၢ်ပူၤ ပတပျဲဟဲလၢၤဘၣ်. ဘၣ်မနုၤလဲၣ်န့ၣ် ပကွၢ်ကဒါက့ၤ ဒုၣ်ဒါအခိၣ်အနၢ်အိၣ်လၢဒိၣ်ဝဲၢ် ဟဲလီၤလၢ ဟဲလီၤတုၤလၢတၢ်လီၢ်လၢအစခါသ့ၣ်တဖၣ်ညါန့ၣ် တဟဲဝဲဒၣ်လၢသုးကူကၤဘၣ်, ဒီးဟဲပျိာ်လဲအသးလၢ ပှၤဟဲကူၣ်လဲၤမၤကၤလၢကၠီၣ်တဲၣ်ကီၢ်ပူၤအဃိန့ၣ် တုၤလီၤဝဲဒၣ်ခံဂၤလံ. အဃိန့ၣ်မ့ၢ်ဒၣ်ခိၣ်နၢ်လၢအဒိၣ်အထီလီၤ. အဃိဒီး ပှၤဟဲကူၣ်လဲၤမၤကၤန့ၣ် လၢအကျါန့ၣ်ပာ်ဃုာ်ဒီးဒုၣ်ဒါခိၣ်နၢ်အဃိန့ၣ် ပဝဲဒၣ်ပဝ့ၢ်ခွဲဝဲဒၣ်တဘၣ်ဘၣ်. အဃိန့ၣ်ဒီးအခဲအံၤန့ၣ် ဘၣ်ဃးဒီး မီတီၢ်ကါလၢအိၣ်လၢဒိၣ်ဝဲၢ်ဒီးကဟဲလီၤဆူထံထၣ်ထံခံ ဆူဝ့ၢ်မတါ ဒီးဆူအဖီလာ်အံၤန့ၣ် လ့ၤတက့ၢ်ပတပျဲဟဲဘၣ်. မုၢ်နၤဂ့ၤမုၢ်ဆါဂ့ၤ ဘၣ်ဃးဒီး မီထိၣ်နီၤ ပတဒုးဟဲလၢၤဘၣ်. အဃိန့ၣ် ဆၢဒီးမုၢ်လၢ်လၢပှၤလၢအနၢ်ဟူတၢ်ကစီၣ်သ့ၣ်တဖၣ်ညါန့ၣ် ကတီၢ်သူၣ်ပာ်သး ကဒိကနၣ်ဝဲဒၣ် ပတၢ်ရဲၣ်တၢ်ကျဲၤ ကဒိကနၣ်ဝဲဒၣ် လၢပတၢ်ပတုာ်ကွံာ် မီထိၣ် ပှၤလဲၤတၢ်ဖိတဘျီညါအံၤန့ၣ် ကြၢးသုပာ်သူၣ်ပာ်သး. အဃိန့ၣ် ပကွၢ်ကဒါက့ၤ ထဲန့ၣ်တကးဘၣ် ဒုၣ်ဒါသ့ၣ်တဖၣ်ညါဟဲလီၤတီဒီးတဘျီန့ၣ် ဟဲလီၤဒီးမီထိၣ်န့ၣ် အဝဲသ့ၣ်သူဝဲဒၣ်ကျိဖးဒိၣ်အါအါဂီၢ်ဂီၢ်. အဃိန့ၣ် အခဲကနံၣ်န့ၣ် တၢ်ကဲထီၣ်သး ဖဲတၢ်ဒုးအိၣ်အလီၢ်န့ၣ် ဝးကူၣ်သဝီဒၣ်လဲာ်န့ၣ် ခဲကဲန့ၣ် ပယီၤဒွဲၣ်လၢာ်လံ, ပယီၤဒွဲၣ်ကဟံၣ်ဃီလၢာ်လံ. အဃိန့ၣ် အခဲအံၤန့ၣ် ဒုၣ်ဒါအံၤမၤဝဲဃ့ဒီးလံ. အဃိန့ၣ် ပကမၤဃ့ဃ့လီၤ. ပစိာ်တသ့နီတဘျီဘၣ်, ပစိာ်တသ့ဘၣ်. ပမ့ၢ်စိာ်န့ၣ် အဝဲသ့ၣ်ကမၤဝဲဒ်ဒ်နးဒီးလီၤ. အဃိန့ၣ် ဝဲပဂံၢ်ပဘါအိၣ်ပကမၤလီၤ. အဃိန့ၣ် ဃ့ဝံသးစူၤ ဒီပုၢ်ဒီဝဲၢ်ခိၣ်နၢ်တံၤသကိး လၢကိာ်ပူၤ ကိးဂၤဒဲး, ပှၤလၢအမၤအီၣ်ဝဲဒၣ် ဆူအခယံသဲၣ်သ့ၣ်တဖၣ်ညါန့ၣ် ကြၢးလၢနၢ်ပၢၢ်ဝဲ လၢတချုးတၢ်ကိၢ်တၢ်ဂီၤဝံၤအိၣ်ဒီးဒံးဘၣ်အဆၢကတီၢ်န့ၣ် ပှၤလဲၤက့ၤဖံးမၤ ပဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. အခဲကနံၣ်အံၤန့ၣ် 15 သီအတီၢ်ပူၤန့ၣ် ကးတနံၤညါအံၤဒီး တုၤလၢပှဲၤဒီး 15 သီန့ၣ် ပကပတုာ်ဝဲဒၣ် ဘၣ်ဃးဒီးကါ ကးလၢဒိၣ်ဝဲၢ် ဒီးတုၤလၢမဲာ်သမံၤခံ ဝ့ၢ်မတါ အဝဲန့ၣ် ကါန့ၣ်လ့ၤလိၤတသ့ဘၣ် လ့ၤတက့ၢ် ပတဟ့ၣ်တၢ်ခွဲးတၢ်ယာ်ဘၣ်. မ့ၢ်လ့ၤလိၤဟုၣ်လၢမုၢ်နၤခီမ့ၢ်ဂ့ၤ လၢမုၢ်ဆါခီမ့ၢ်ဂ့ၤန့ၣ် ပမ့ၢ်ချုးတဘ့ၣ်ကဟံးန့ၢ်အရ့လီၤ. အဃိန့ၣ် အဝဲမ့ၢ်တၢ်ဘိးဘၣ်သ့ၣ်ညါလီၤန့ၣ်လီၤ. တၢ်ဘျုးလီၤ. မ်ယွၤဆိၣ်ဂ့ၤပှၤကလုာ်.